နံၤလၢအဂ့ၤ နံၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တံၤဖိသကိးဖိသ့ၣ် တနံၤညါအံၤ ယဟံးန့ၢ်တၢ်ကစီၣ်လၢအဝဲ Thairath Online တၢ်ကစီၣ်ခိၣ်တီကွဲးလီၤဝဲဒၣ် เมียนมาใช้ไม้แขวน จ่อใช้โทษประหาร ปราบแก๊งคอลเซ็นเตอร์ หลอกลงทุนคริปโต အဝဲန့ၣ်တၢ်ကစီၣ်အခိၣ်တီတဲဝဲဒၣ် ပယီၤပဒိၣ်လၢအသီတဖုအံၤ ကစးထီၣ်သူဝဲဒၣ်တၢ်စံၣ်ညီၣ်သံဒီးပှၤလၢ အလံၣ်အီၣ်လီအီၣ်တၢ် ပကိးဝဲဒၣ်လၢ scammer call center သ့ၣ်တဖၣ် ဒီးပှၤလၢအလံၣ်အီၣ်ပှၤကညီလၢကဘျၢလီၤကျိၣ်ဘျၢလီၤစ့လၢ crypto သ့ၣ်တဖၣ်အဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲ 15 5 2026 ဖဲမၢဂီၤ 9 နၣ်ရံၣ် 23 ပနံးန့ၣ်လီၤ. မၤသပှၢ်တၢၢ်ကွၢ်တထံၣ်နၤဧၢ, ကလီၤစှၤဒၣ်ဝဲ, မ့မ့ၢ်ယၤန့ၣ်ဘၣ် ကီၢ်ပယီၤပူၤဒၣ် အိၣ်ဝဲထဲတၢ်တဒူၣ်န့ၣ် တဲညီလၢၤဘၣ်မ့ၢ်တဲအီၤဖးထီ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ပယီၤပဒိၣ်တဖုန့ၣ်ဒီး အဝဲဒၣ်ကွဲးထီၣ်ဝဲဒၣ် တၢ်သိၣ်တၢ်သီလၢအသီ, ယိၤတဲဝဲဒၣ်လၢ ร่างกฎหมายใหม่ ကွဲးထီၣ်ဝဲဒၣ်တၢ်သိၣ်တၢ်သီလၢအသီ, ဒီးကသူဝဲဒၣ်တၢ်စံၣ်ညီၣ်သံ, ဒီးပှၤလၢအဘၣ်ထွဲဒီး online တၢ်လံၣ်အီၣ်လီအီၣ် call center သ့ၣ်တဖၣ် တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်သးဖဲလၢထံဂုၤကီၢ်ဂၤသ့ၣ်တဖၣ် ဆီၣ်သနံးဝဲဒၣ်ပယီၤပဒိၣ် ဒိၣ်ဒိၣ်မုၢ်မုၢ်, ဘၣ်မနုၤအဃိသတးလဲၣ် တဲဝဲဒၣ်ပယီၤကီၢ်တဘ့ၣ်အံၤန့ၣ် ပှဲၤမးဒီး cyber တၢ်လံၣ်အီၣ်လီအီၣ်သ့ၣ်တဖၣ် အါကတၢၢ်လၢ ASEAN အပူၤန့ၣ်လီၤ. အနီၢ်ကီၢ်န့ၣ် ပာ်လၢ Cambodia တဘ့ၣ်ဒံး တမ့ၢ်ထဲပယီၤဘၣ်, Cambodia တဘ့ၣ်ဒံး တၢ်ကစီၣ်န့ၣ်ကွဲးဝဲဆူမဲာ်ညါ, တဲဝဲဒၣ် ပယီၤအပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ခီဖျိလၢအဝဲ ကီၣ်ကးထီၣ်လၢကဒုးအိၣ်ထီၣ်ဝဲတၢ်စံၣ်ညီၣ်သံဒီးပှၤလၢအဟးလံၣ်အီၣ်တၢ်ဒ်အံၤသ့ၣ်တဖၣ်အံၤန့ၣ် ပယီၤသုးသနာ်က့ထံၣ်ဃုာ်ဝဲဒၣ်စ့ၢ်ကီး ဝံၤဘျီန့ၣ်ဒီး အတၢ်သိၣ်တၢ်သီတခါအံၤန့ၣ် ကိးဝဲဒၣ် အမံၤလၢကီၤလၤဝါကျိာ်န့ၣ် Anti Online Scam Bill တဲဝဲဒၣ် ပယီၤသုးန့ၣ်ပာ်ဖျါ ဝံသးစူၤ ပယီၤပဒိၣ်ခါခါအံၤန့ၣ်ဒီး ပာ်ဖျါထီၣ်ဝဲဒၣ်ဖဲ မဟါတနံၤမုၢ် 4 နံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် โดยเนื้อหาสำคัญระบุว่าผู้ที่ใช้ความรุนแรง การทรมาน การกักขังโดยมิชอบ หรือการปฏิบัติอย่างโหดร้ายเพื่อบังคับให้ผู้อื่นร่วมก่ออาชญากรรมออนไลน์ อาจจะถูกลงโทษสูงสุดถึงขั้นประหารชีวิต ဒီးအဝဲ တၢ်သိၣ်တၢ်သီအသီလၢအကွဲးထီၣ်ဝဲဒၣ်တခါအံၤန့ၣ် တဲဝဲဒၣ် ပှၤလၢအသူတၢ်ဆူၣ်မဲာ်ကဲၤမဲာ်, ပှၤလၢအမၤဆူးမၤဆါ, ပှၤလၢအဒုးတံၢ်ဃာ် ပှၤကညီ, ဝံၤဘျီန့ၣ်ဒီးမၤအၢမၤသီ ပှၤကညီသ့ၣ်တဖၣ် ဒ်သိးဒီးကဟးလံၣ်အီၣ်လီအီၣ်တၢ်လၢ online အပူၤ ပှၤသ့ၣ်တဖၣ်အံၤန့ၣ် တဲဝဲဒၣ် ဘၣ်တဘၣ်ကဘၣ်တၢ်စံၣ်ညီၣ်အီၤတုၤလၢတၢ်သံတၢ်ပှၢ်န့ၣ်လီၤ. อาจจะถูกลงโทษ အခီပညီအတၢ်ကမၣ်န့ၣ် အဒိၣ်ကတၢၢ်န့ၣ် တုၤလၢကဘၣ်တၢ်မၤသံကွံာ်အီၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် นอกจากร่างกฎหมาย นอกจากนี้ร่างกฎหมายยังเสนอให้ลงโทษจำคุกตลอดชีวิต กับผู้ที่ดำเนินการ สแกมเมอร์ ဝံၤဘျီန့ၣ်ဒီး အဝဲဖဲမုၢ်ကီၢ်န့ၣ် လၢတၢ်ကမၣ်လၢမၤသံန့ၣ် အခီပညီပှၤလၢ အဒိအတီ အဒုးဃာ် ပှၤလၢမၢဝဲဒၣ်လၢဟးလံၣ်အီၣ်လီအီၣ်တၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ဘၣ်တဘၣ်အတၢ်ကမၣ်န့ၣ် ကတုၤလၢတၢ်သံတၢ်ပှၢ် မ့ၢ်ဝံၤဘျီတၢ်တခါအံၤန့ၣ် တဲဝဲဒၣ် ကစံၣ်ညီၣ်ဝဲဒၣ်ပှၤတဒူၣ်အံၤန့ၣ် လၢကလီၤလၢဃိာ်ပူၤတစိၤသး, ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤလၢ တဲဝဲဒၣ် ดำเนินการศูนย์สแกมออนไลน์ ပှၤလၢဒုးအိၣ်ထီၣ်ဝဲဒၣ် call center အတၢ်လီၢ်သ့ၣ်တဖၣ်, ဝံၤဘျီန့ၣ် และผู้ที่เกี่ยวข้องกับการหลอกลงทุนเงินดิจิทัล หรือคริปโตสแกม ပှၤလၢအဘၣ်ထွဲဒီး တၢ်ဟးလံၣ်အီၣ်လီအီၣ် တၢ်ဘျၢလီၤကျိၣ်ဘျၢလီၤစ့လၢအဝဲ digital အစ့ ပၣ်ဃုာ်စ့ၢ်ကီးဒီး crypto အ scam သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲ ตลอดช่วงสงครามกลางเมืองที่ปะทุหลัง 2021 အဝဲယၢၤထီၣ်ဝဲဒၣ်တၢ်ဂ့ၢ်တၢ်ကျိၤ တဲဝဲဒၣ်ဖဲအပူၤကွံာ် တၢ်ဟံးဆူၣ်တၢ်စိတၢ်ကမီၤဖဲ 2021 န့ၣ်ဒီး တဲဝဲဒၣ်လၢပယီၤသုးပဒိၣ်ဘၣ်သဂၢၢ်ဝဲဒၣ်ဒီးတၢ်တဂၢၢ်တၢ်တကျၢၤဘၣ်. အဃိန့ၣ်ဒီး တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး scammer သ့ၣ်တဖၣ်န့ၣ် ဟဲငွ့လီၤဝဲဒၣ်လၢကီၢ်ပယီၤပူၤဂီၢ်မုၢ်ဂီၢ်ပၤ သူၣ်ထီၣ်ဝဲဒၣ်အဘီအမုၢ် လၢထံဆၢကီၢ်ဆၢလၢတၢ်လီၤဖျဲၣ်တၢ်လီၤဃိဖဲပယီၤ အခီၣ်တပျံၤခီၣ်တပျၢ်အဆၢကတီၢ်ခါ ပှၤတဲဝဲဒၣ် scammer သ့ၣ်တဖၣ်န့ၣ် သ့ၣ်ညါဝဲဒၣ် ဖဲပယီၤပဒိၣ်အခီၣ်တပျံၤခီၣ်တပျၢ်အခါန့ၣ် ထံဆၢကီၢ်ဆၢန့ၣ် တၢ်မ့ၢ်တၢ်လီၢ်လၢ ပယီၤသုးဟဲဟူးဂဲၤတန့ၢ်ဘၣ်. ဘၣ်မနုၤအဃိသတးလဲၣ် ပှၤစိာ်တၢ်စုကဝဲၤသ့ၣ်တဖၣ်တၢ်လီၢ်တၢ်ကျဲ အဝဲသူဝဲဒၣ်တၢ်ခွဲးတၢ်ယာ်ဖဲန့ၣ်န့ၣ် ဟဲသူၣ်ထီၣ်ဟဲဘှီထီၣ်ဟဲတ့ထီၣ်ဝဲဒၣ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးလီၤဝဲဒၣ် ထံဂုၤကီၢ်ဂၤ အတၢ်ကစီၣ်ပာ်ဖျါထီၣ်ဝဲဒၣ် ဒီဒူၣ် ထံၣ်ဘၣ်ဝဲဒၣ်လၢပှၤထံဂုၤကီၢ်ဂၤသ့ၣ်တဖၣ်ဘၣ်တၢ်လံၣ်အီၣ်လီအီၣ်အီၤ လၢကဟဲမၤတၢ်လၢ scammer လၢကီၢ်ပယီၤအပူၤ ဒီးပှၤသ့ၣ်တဖၣ်န့ၣ်ဒီး ဘၣ်တၢ်မၢဆူၣ်အီၤ ဘၣ်တၢ်မၤဆူးမၤဆါ မၤဒၢၣ်မၤလီၤအသုဝဲသ့ၣ်တဖၣ် ဖဲအသုဝဲမၤဝဲဒၣ် တၢ်နဲၣ်လီၤသ့ၣ်တဖၣ်တလၢတပှဲၤဘၣ်အခါန့ၣ်လီၤ. မ့ၢ်ဝံၤဘျီန့ၣ် တဲဝဲဒၣ်လၢအမဲရကၤတကပၤသနာ်က့ FBI န့ၣ် မ့ၢ်ဝဲဒၣ် ထဲအမဲရကၤကီၢ်တဘ့ၣ်လီၤ တဲဝဲဒၣ် ပှၤလၢဘၣ်တၢ်လံၣ်အီၣ်လီအီၣ်အီၤလၢက ဘျၢလီၤကျိၣ်ဘျၢလီၤစ့န့ၣ် ဟးဂီၤဝဲဒၣ် လၢာ်ဝဲဒၣ်အကျိၣ်စ့န့ၣ် အကကွဲၢ် 200,000 လၢ dollar ဖဲမဟိတနံၣ်န့ၣ်လီၤ. ပှၤ scammer သ့ၣ်တဖၣ်လံၣ်အီၣ်ဝဲဒၣ် ပှၤအမဲရကၤဖိ ထဲအမဲရကၤကီၢ်တဘ့ၣ်လီၤ တဲဝဲဒၣ် ဘၣ်တၢ်လံၣ်ဖးန့ၢ် လၢ ဘၣ် ခီပညီတၢ်လွဲန့ၢ်ကွဲန့ၢ်အီၤ တၢ်လဲၤတခွဲးန့ၢ်အီၤ ဘၣ်ဃးလၢ ဘျၢလီၤကျိၣ်စ့ နကအီၣ်ဘၣ်အဘျုးအဖှိၣ်ကန့ၣ်ကအံၤမး မ့မ့ၢ်လၢပှၤအမဲရကၤပတီၢ်န့ၣ် ဒုးကဘၣ်မ့ၢ်လၢန့ၣ်တဲဝဲဒၣ် အဃိသတးဒီးဘျးဝဲဒၣ် အကကွဲၢ် 200,000 ဖဲမဟိတနံၣ်လၢ dollar န့ၣ် လီၤလၢလၢက့ယိၤတစှၤ ဝံၤဘျီန့ၣ် တဲဝဲဒၣ်လၢ ปัญหาแก๊ง call center ยังกลายเป็นชนวนความตึงเครียดระหว่างเมียนมากับจีน တဲဝဲဒၣ်ခီဖျိလၢ call center အတၢ်ဂ့ၢ်တခါအံၤန့ၣ်ဒီး ကဲထီၣ်တၢ်ဖ့ၣ်ဆၢလၢတရူးဒီးပယီၤအဘၢၣ်စၢၤ ဘၣ်မနုၤအဃိသတးလဲၣ် တဲဝဲဒၣ်တရူးသ့ၣ်တဖၣ်အံၤန့ၣ် တရူးလီၤနီၤ မ့ၢ်ပှၤလၢအဒုးအိၣ်ထီၣ် scammer မ့ၢ်ပှၤလၢအဟးလံၣ်အီၣ်လီအီၣ်တၢ် ဒီးတဲဝဲဒၣ်တရူးစ့ၢ်ကီးလီၤ မ့ၢ်ပှၤလၢဘၣ်တၢ်လံၣ်အီၤအါအါဂီၢ်ဂီၢ် လၢတရူးကဒဲကဒဲသ့ၣ်တဖၣ်အံၤန့ၣ်လီၤ. ဒီးမ့ၢ်လီၤ တရူးလံၣ်တရူး တရူးဒုးအိၣ်ထီၣ် call center အတၢ်လီၢ် တရူးမ့ၢ်ပှၤလၢအမၤတၢ်လၢ call center အပူၤ ဒီးတရူးအံၤလီၤ က့ၤလံၣ်အီၣ်ကဒါက့ၤတရူး အိၣ်ဝဲဒၣ်ထဲတရူး တရူး တရူးလဲၤလဲၤန့ၣ်ဝံၤလီၤ. ဝံၤဘျီန့ၣ်ဒီး ပှၤပဲာ်ထံနီၤဖးတၢ်န့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ် ဖဲကီၢ်ပယီၤပူၤတၢ်သဘံၣ်သဘုၣ် 5 နံၣ်လၢအကဲထီၣ်အသးအံၤန့ၣ် လၢတရူးတကပၤသနာ်က့ အဝဲဒၣ်ဒ်သိးဒီးအတၢ်ဘၣ်ဘျုးဘၣ်ဖှိၣ်လၢကီၢ်ပယီၤပူၤ ကအိၣ်ဂၢၢ်ဆိးကျၢၤအဂီၢ်န့ၣ်ဒီး အသုဝဲသ့ၣ်တဖၣ်န့ၣ် ဆီၣ်ထွဲဝဲဒၣ်ပယီၤသုး ဝံၤဘျီန့ၣ် ဆီၣ်ထွဲစ့ၢ်ကီးဒီး ပှၤစိာ်တၢ်စုကဝဲၤတနီၤစ့ၢ်ကီးန့ၣ်လီၤ. တမံၤဂ့ၤတလါဂ့ၤ တဲဝဲဒၣ် လၢအပူၤကွံာ်န့ၣ် ในระยะหลัง နီၤ ဖဲအဘူးထီၣ်ဘူးထီၣ်ဖဲအပူၤကွံာ်န့ၣ်ဒီး အဝဲဒၣ်တရူးန့ၣ်အိၣ်ဒီး ပကတဲဒ်လဲၣ် အတၢ်ဆီၣ်ထွဲပယီၤသုးပဒိၣ်န့ၣ် အါထီၣ် ဘၣ်မနုၤအဃိသတးလဲၣ် ပထံၣ်ဘၣ်လၢတဲဝဲဒၣ် အဝဲဆီၣ်ထွဲဝဲဒၣ်ကီၢ်ပယီၤပူၤတၢ်ဃုထၢဖဲအပူၤကွံာ် ဝံၤဘျီန့ၣ်ဒီး တအိးထီၣ်န့ၢ်ဝဲဒၣ်ကျဲ လၢ NLD အ party လၢကနုာ်လီၤခီၣ်ရ့အသးစ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ် အဝဲဟဲက့ၤကဒါက့ၤဒီးလၢ တၢ်သိၣ်တၢ်သီလၢကွဲးထီၣ်ဝဲဒၣ်ဘၣ်ဃးဒီး တၢ်ကဒိသံ တၢ်ကစံၣ်ညီၣ်ပှၤလၢအဘၣ်ထွဲဒီး scam online သ့ၣ်တဖၣ်အံၤန့ၣ် တဲဝဲဒၣ်လံာ်တၢ်သိၣ်တၢ်သီတဘ့ၣ်အံၤန့ၣ်ဒီး ဘၣ်တၢ်ကွဲးထီၣ်ဝဲဒၣ်ဖဲ မင်းအောင်လှိုင် ကဲဝဲဒၣ်ကီၢ်ခိၣ် ဖဲအဝဲဟံးဝဲဒၣ်လီၢ်လၤဖဲမဟါတလါဖဲအပူၤကွံာ်အံၤန့ၣ်လီၤ. အဃိန့ၣ် တဲဝဲဒၣ် ပှၤလၢအအိၣ်ဝဲဒၣ်လၢ democracy တပၤန့ၣ်ဒီး အဝဲခိးကွၢ်ဝဲဒၣ်ပယီၤအတၢ်ဟူးတၢ်ဂဲၤ တဘျီညါအံၤ ဘၣ်တဘၣ်န့ၣ် ကမ့ၢ်ဘၣ်ဖုးကိးဝဲဒၣ် rebrand ထီၣ်က့ၤဝဲဒၣ်ပယီၤအမံၤအသၣ်မး ဒ်သိးဒီးအဝဲဟီၣ်ခိၣ်ဒီဖျၢၣ်သုတ ပကတဲတ့ၢ်မး ဆီၣ်သနံးပယီၤ ဒိၣ်ဒိၣ်မုၢ်မုၢ် ဆူမဲာ်ညါလၢာ်တဂ့ၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢဖဲအပူၤကွံာ်န့ၣ်ဒီး ပနၢ်ဟူဘၣ်လၢ ပယီၤသုးပဒိၣ်န့ၣ် အဝဲသုးကွံာ်ဝဲဒၣ်ဒီး အောင်ဆန်းစုကြည် အတၢ်လီၢ်လၢဃိာ်ပူၤ က့ၤအိၣ်ဝဲဒၣ်လၢဟံၣ် ဘၣ်ဆၣ်သနာ်က့ဒီး အါဒူၣ်အါကျးန့ၣ်ဒီး တဲဝဲဒၣ်လၢ မ့ၢ်အမ့ၢ်တၢ်နီၢ်ကီၢ်ဧါ, မ့တမ့ၢ်ဘၣ်ခီန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်မၤဂ့ၤထီၣ်ဝဲဒၣ် မင်းအောင်လှိုင် အပဒိၣ်အမဲာ်န့ၣ်လီၤ. ဒီးတုၤလၢခါအံၤနီၤ တထံၣ်တၢ်ကစီၣ်နီတခါဘၣ် ကွဲးလီၤဝဲဒၣ်လၢ မုၢ်ဂၤစူကၠံန့ၣ် အိၣ်ဘၣ်လၢတၢ်ချၢလံ, တထံၣ်တၢ်ကစီၣ်သန့ဟးထီၣ်နီတခါဘၣ်. အိၣ်ဝဲဒၣ်ပယီၤဟံးန့ၢ်တၢ်ဂီၤဃးသံလၢပျၢၤ တဘ့ၣ်ဟဲဖှိၣ်လီၤတွဲဝဲဒၣ်, ပှၤဆိကမိၣ်လၢတၢ်မ့ၢ်တၢ်တီပၣ်ဃုာ်လံယၤပျီ မ့ၢ်တၢ်ဂ့ၤပှၤတၢ်ဂီၤလီၢ်လံၤတဘျုးနံၣ်လံ, မၤကြီလဲၤလဲၣ်. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ร่างกฎหมายใหม่ยังเสนอจัดตั้งคณะกรรมการร่วมกับต่างประเทศ เพื่อประสานความร่วมมือปราบปรามอุตสาหกรรมหลอกลวงออนไลน์ ဒီးတဲဝဲဒၣ်အတၢ်သိၣ်တၢ်သီလၢအကွဲးထီၣ်ဝဲဒၣ်တဘ့ၣ်န့ၣ်ဒီး အဝဲကဒုးအိၣ်ထီၣ်စ့ၢ်ကီးဝဲဒၣ်ကမံးတံာ်တဖုလၢကမၤသကိးတၢ်ဒီးထံဂုၤကီၢ်ဂၤ လၢကမၤလဲၤတုၤလဲၤတီၤနီၢ်နီၢ်ကီၢ်ကီၢ်ဝဲဒၣ် online တၢ်လံၣ်အီၣ်လီအီၣ်သ့ၣ်တဖၣ်အံၤ အဝဲသူဝဲဒၣ်လၢ อุตสาหกรรมการหลอกลวง တဲဝဲဒၣ် တၢ်လံၣ်အီၣ်လီအီၣ်အမုၢ်ကျိၤဝဲၤကွာ် အဝဲသူဝဲဒၣ်တၢ်ကတိၤကန့ၣ်ညါ, ဒီးမ့ၢ်ဆဲးဃဲၤလီၤ မ့ၢ်မုၢ်ကျိၤဝဲၤကွာ်လၢပှၤတရူး တကျိးသံဘၣ်တဒူၣ်အံၤ အတၢ်ကူၣ်ထီၣ်ဖးလီၤလီၤ. မ့ၢ်မုၢ်ကျိၤဝဲၤကွာ်ဖးဒိၣ်လၢအသူဝဲသ့ၣ်တဖၣ်အဂီၢ်လီၤ. အီၣ်ဘၣ်ဝံၣ်အီဘၣ်ဝံၣ် လဲၤဘၣ်က့ၤဘၣ် ဘျ့ဘျ့ဆှီဆှီ သူစ့လီၤလူလီၤဘျၢၣ်နီၢ်ဆိလီၤ. အဃိတၢ်ခီဖျိလၢပှၤကျိၣ်ပှၤစ့လဲၤလဲၤလီၤ ဟးလံၣ်အီၣ်ပှၤတၢ်လဲၤလဲၤလီၤ. ပှၤသ့ၣ်တဖၣ်န့ၣ် ဘုတဖျၢၣ်တသူၣ်လၢၤလၢဟီၣ်ခိၣ်ဘၣ်, နီၢ်တခိတကျီတဲာ်ဘၣ်, ဟးလံၣ်အီၣ်ဖၢပံာ်တၢ်လဲၤလဲၤလီၤ. အဃိသတးဒီးန့ၣ်ဒီး တဲဝဲဒၣ်ကဒုးအိၣ်ထီၣ်ဝဲဒၣ်အကမံးတံာ် လၢကမၤသကိးတၢ်ဒီးထံဂုၤကီၢ်ဂၤ လၢကမၤလဲၤတုၤလဲၤတီၤဝဲဒၣ် တၢ်လံၣ်အီၣ်လီအီၣ်အမုၢ်ကျိၤဝဲၤကွာ်သ့ၣ်တဖၣ်အံၤ ဒီးတဲဝဲခီဖျိလၢပယီၤသုးအတၢ်ဟူးတၢ်ဂဲၤ အတၢ်ဟူးတၢ်ဂဲၤဒ်အံၤအဃိန့ၣ်ဒီး တနီၤနီၤထံၣ်ဝဲဒၣ်မ့ၢ်နီၤ မ့ၢ်ဝဲဒၣ်တၢ်ပာ်ဖျါတၢ်ပနီၣ်တခါ လၢပယီၤအပဒိၣ်အသီတဖုအံၤန့ၣ်ဒီး စးထီၣ် မ့တမ့ၢ်ဘၣ်ဃီန့ၣ်ဒီး မၤဂ့ၤထီၣ်က့ၤအသး လၢဟီၣ်ခိၣ်ဒီဖျၢၣ်အတၢ်ထံၣ်အတၢ်ကွၢ်အဖီခိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲ ဝံသးစူၤ ไทยรัฐออนไลน์ လဲၤဟံးန့ၢ်ကဒီးဝဲဒၣ်လၢ Channel News Asia အတၢ်ကစီၣ်တဘျီကဒီးန့ၣ်လီၤ. အဝဲန့ၣ်ဒီး မၤဝဲဒၣ်မ့ၢ်ဂ့ၤဒီး အမ့ၢ်န့ၢ်န့ၣ်ဒီး အတၢ်ဂ့ၤကဲတၢ်တခါအံၤ, ယဆိကမိၣ်မၤဝဲဒၣ်မ့ၢ်န့ၢ်ဒီး နသူဝဲကၢခိၣ်ဒုဒီး ပှၤလၢအဘၣ်ဘျုးဘၣ်ဖှိၣ်ဒီးကဘၣ်ဝံထီၣ်ထၢၣ်လၢာ် လိၤတလိၤပယီၤဖီၣ်ဃုာ်နၤလၢာ် တဲညီလိၤလိၤ. အဃိသတးဒီးန့ၣ်ဒီး တၢ်လၢကျိၣ်စ့ကကအံၤ ပကတဲတ့ၢ်မးလၢတၢ်ကိၢ်တၢ်ဂီၤ တၢ်ဖှီၣ်တၢ်နး တၢ်မဲာ်ထံမဲာ်နိအဖီခိၣ်လီၤ. တမ့ၢ်စ့လၢ အဝဲဒၣ်အဖီၣ်သဲစးဘၣ်ကျိၤဘၣ်ကျဲဘၣ် နဟးလံၣ်အီၣ်နဟးလီအီၣ် ပှၤကျိၣ်ပှၤစ့ပှၤတနီၤန့ၣ် အတၢ်တအိၣ်နီၢ်ဆိကၢလိာ်ဘၣ် ဘၣ်တၢ်လံၣ်အီၣ်လၢကျိၣ်လၢစ့ ထီၣ်ကမိၤထီၣ်ကမၣ် အဃိသတးဒီးလီၤသးကညီၤဒိၣ်ဘၣ်ပှၤလၢဘၣ်တၢ်လံၣ်အီၣ်သ့ၣ်တဖၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.